ဒီးထူလၢမိၢ်ပၢ်တဂၤဒီး ဟံၣ်ပူၤဒီး တၢ်ဖီအိၣ်ဒံးဒီး တၢ်ဖီမ့ၢ်တအိၣ်ဘၣ်ဒီး ပကတဲတမံၤ, အအံၤဒီး မုၢ်မ့ၢ်ဂီၤဂီၤဒီး ကၠီဒီးပှၤတဘ့ၣ်လဲၤလီၤလၢကမၣ်ပူၤန့ၣ်, မုၢ်မ့ၢ်ဟါဟါဒီး ကၠီလၢပှၤတဘ့ၣ်လဲၤလီၤလၢကမၣ်ပူၤန့ၣ်, ကမံနီၤအိၣ်ဘှံးဝဲဒီး မံနီၤအိၣ်ဘှံးတချုး ကဖီတ့ၢ်အီၣ်ဒၣ်ဒီး ဖီတချုးအဖိတဂၤဟီဒုး ဘီမံၤတခါအံၤ အိၣ်ခိးဒီးတဂၤန့ၣ်န့ၣ်, တ့တ့တနံၤဒ်ထံၣ်အက့ၤပၢၢ်ထီၣ်နီၤထံၣ်. လၢမိၢ်, ဖီဒၣ်မံဒံးဧါ, ပှၢ်လီၤဘဲလံဧါ. အမံဒံးဧါ ဟဲက့ၤဆူကၠီမံလီၤ. ဒီးယဆိကမိၣ်ဒၣ်ထူလၢမိၢ်ပၢ် နလဲၤဃုအီၣ်ညၣ်တမ့ၢ်ဧါ. ဒီးပလဲၤဃုအီၣ်ညၣ်ဒီး, ဒီးနလဲၤဃုအီၣ်ညၣ်ဒီး အီၣ်ညၣ်န့ၣ်သၢ, လၢဒဒံၣ်ဒီးဖိ ဖီမ့ၤတချုးဘၣ် နတသ့ၣ်ညါဧါ. နကွၢ်န့ၣ်ဒံၣ်ဧါ, ဒီး နကွၢ်နဒံၣ်နဖိဒီး ပၢၢ်တုၤလၢမ့ၤဖိထံဖိမး နဖီတချုးလၢၤ. ဒီးချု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 းဒီး နအိၣ်ပၠးအီၤလၢယလီၢ်ရၢ, နမ့ၢ်အိၣ်ဘၣ်လၢယလီၢ်မး နကသ့ၣ်ညါဘၣ်. ဒီးနအိၣ်လၢဟံၣ်ဒီး မတၤဒုးဖံး မတၤဒုးမၤအိၣ်လဲၣ်. အိၣ်လီၤနကွၢ်ဖိဒီး ဖီမ့ၤဖီအီထံဒီး တၢ်န့ၣ်ဝဲမုၢ်ဘှီတၢ်မၤတမ့ၢ်ဧါ. နဘၣ်တဲအါဒၣ်ဒံး. ဒီးနၤမး, တၢ်မုာ်ဘၣ်နၤလၢကမၣ်ပူၤဒီး နလိၣ်ဟဲက့ၤထီၣ်ဧါ. နအိၣ်အီၤတနံၤဒီးနၤလၢကမၣ်ပူၤန့ၣ်ဘၣ်လီၤ. နဟဲက့ၤထီၣ်ဒံး. အ့ၣ် ထူလၢမိၢ် နတဲတၢ်ခါ, နမ့ၢ်ယအိၣ်ဒီနံၤဒီနၤဖဲန့ၣ်, လီၤဃာ်မးလၢနတလိၣ်ဘၣ်ယၤလၢၤဘၣ်ဒီး, တဲမ့ၢ်စ့မ့ၢ်လိၣ်ဘၣ်ယၤဘၣ်န့ၣ်. ဒီးနၤနာ်က့သ့ၣ်မး, နဟဲက့ၤဒီးနဃုတၢ်အံၤလီၤ. အလီၤဂာ်မးလၢယတဖီဘုၣ်အီၣ်နၤနီတဘျီဘၣ်ဒီး. အ့ၣ် ထူလၢမိၢ် နတဲတၢ်တကွဲးအံၤ, လီၤဃာ်မးလၢယၤယကဲတရံးဆၣ်လံဒီး, နဘၣ်ဘုၣ်လီၤအီၣ်ယၤ ယဆိကမိၣ်ယၤန့ၣ် ထွံၣ်ဖိထီဖိဧါ. ဒီးအတကွၢ်ဒိၣ်ဒိၣ်မုၢ်. အ့ၣ် ထူလၢမိၢ် နဘၣ်ဒိယၤလၢတရံးဆၣ်ဘၣ်နီၤ, ယကွၢ်န့ၣ်အဘျီအလံ. ဖဲသးထဲနသးထဲနၤ, အိၣ်ဒိၣ်ဖုလံ, ဟဲက့ၤဆူၣ်နီၤလံ, ယကတဲပျးနၤ, မၤဘှဲဘှဲ, လၢပှၢ်ဒီး, လၢယအိၣ်ထီၣ်ပြးပြးလီၤ. အ့ၣ်, ကိၢ်ထီၣ်ပမၤခုၣ်လီၤသးသ့လီၤကကန့ၣ်, နဘၣ်ထ့နသးဆ့ၣ်နီၤ, ဘၣ်ထ့သးမနုၤလဲၣ် နတဲဝဲဒ်, ယကတဲန့ၢ်ပျးနၤ တဲနၤမၤကရီမၤဝူၤလီၤတၢ်ဘှဲဘှဲ ဝဲ တၢ်လၢပပိာ်မုၣ် အတဂ့ၤကိးဂၤဒဲးဘၣ်. ဘၣ်တနီၤနီၤန့ၣ် အဂ့ၤလၢ အမုၣ်ကနီၤဂၤ, အမုၣ်ပှၢ်ထီၣ်လီၤ, အတၢ်ကိၢ်ဖးလဲၢ်ဖးလဲၢ် မ့ၢ်ဒ်သိးနမါအံၤ ဘၣ်တဲယၤလဲၣ်, အဂ့ၤဝဲအမုၣ်ကနီၤဂၤလီၤမး. အ့ ဖးဃ့ထး, နဘၣ်ဟဲတဲယၤကဲန့ၣ်လီၤ, နတဲဝဲဒ်လီၤ, နတဲဝဲဒ်လီၤ. ဖးဃ့ထး, မ့ၢ်ယကတဲ, တၢ်လၢပပိာ်မုၣ်န့ၣ် တမၤဃုာ်အီၤဘၣ်, မ့ၢ်မၤဃုာ်အီၤ နထံၣ်ယမါအိၣ်ဘၣ်ယံာ်လံနဝဲ, ယကနၣ်ဃုာ်ပိာ်မုၣ်ပိာ်မၢၤဘၣ်န့ၣ် တၢ်ဂ့ၢ်ယၤလဲၣ် တၢ်ဂ့ၢ်ဝဲအံၤလီၤ. ဝဲယၤဖးဃ့ထး, ယကဝဲလဲၣ်, ထံသး, ယဲယဲဒ် ယမ့ၢ်မၤဃုာ်ပိာ်မုၣ်ပိာ်မၢၤန့ၣ် ယမါအိၣ်ဘၣ်ယံာ်လံ, တထံၣ်ယဟးဒီး ပိာ်မုၣ်နီတဘျီဘၣ်မ့ၢ်ယၤယၤ ဒီးပိာ်မုၣ်ပိာ်မၢၤဒ်တထံၣ်နၤဘၣ်မၢ်, တၢ်ပ့ၤဘိၣ်, တၢ်, နတလိာ်သူဝဲ, ပှၤပိာ်မုၣ်ကအိၣ်အဲၣ်နၤဝဲလဲၣ်, ပှၤပိာ်မုၣ်ကမၤဃုာ်နၤ, ဒိၣ်, ကဲထီၣ်ဘၣ်, ဒိၣ်ပကက့ၤလီၤ, ဒိၣ်ပကနၣ်ပှၤပိာ်မုၣ်တၢ်တဲတီၢ်ကလုၢ်ပှၤငါပှၤငါ, ကနၣ်တမုာ်ဘၣ်န့ၣ် အိၣ်တဂၤနီၤ, ဒိၣ်ပ, တၢ်သီတၢ်သဲဘၣ်ယၤတမုာ်ဘၣ်, ကက့ၤလီၤ, ပိာ်မုၣ်ပိာ်မၢၤဒဲဃုာ်တၢ်တမုာ်, အကက့ၤ လၢမိၢ်ပၢၢ်တုၤလၢယသကိးဟဲဟးမး, ယၤ ယထံၣ်န့ၢ်ဖုခံဂၤအ့ၣ်လီၤညါသးမးမးလီၤ, ဒီးဖိဒိၣ်မုၣ်အ့ၣ်လီၤသးဝဲ နကွၢ်နဖါတံၢ်ဂၤန့ၣ်မး, တၢ်တကျၢၤ, အမ့ၢ်ကျၢၤဒီးဘၣ်အ့ၣ်လီၤသးဝဲလီၤ, ထူလၢမိၢ်, နမ့ၢ်တဲဒၣ်န့ၣ်နီၤ, ယတကျၢၤညီနီတဘျီဘၣ်ဒ်, ပှၤကၢ်သနာ်န့ၣ် မ့ၢ်ဘၣ်တဲန့ၣ်, အီၣ်ဘၣ်ယံာ်တနၤအီၣ်ဘၣ်ထံဘၣ်, ယထံၣ်နဖုအ့ၣ်လိာ်သးကဲ ဘၣ်ဃးလၢဖိလၢဝါ ယသးလၢညါမုၢ်, ဖိဒိၣ်မုၣ်ဧၢ, တၢ်လၢပှၤပိာ်ခွါန့ၣ် တဂၤတဂၤန့ၣ် အတဒ်သိးလိာ်သးဘၣ်, အတဒ်သိးယဲလီၤ, နမ့ၢ်န့ၢ်ဘၣ်လၢအဂ့ၤဒုး အဂ့ၤဝဲန့ၣ်, နမ့ၢ်န့ၢ်ဘၣ်ဒ်သိးနဖါတံၢ်ဒုးတၢ် အတကျၢၤ အတဂီၤပျုၤယၤ. ဖိဒိၣ်မုၣ်က့ၤဒီးဖၠၣ်လီၤနီၤ. နဟဲလၢမုၢ်အီၣ်တၢ်လိၣ်မံၤအီၤ. တၢ်လိၣ်နီတမံၤဘၣ်, ဖိဒိၣ်မုၣ်က့ၤလီၤနီၤ. လဲၤဟး လဲၤဟး. မ့ၢ်ဖၠၣ်န့ၣ်, မ့ၢ်ဟဲလၢသကိးတဲဝဲတဂ့ၤနီၤကဲ, တဲဝဲအုၣ်တဘၢမးတအိၣ်ဘၣ်, ဟဲလၢဖိဒိၣ်မုၣ်အီၤန့ၣ်, တဲလီၤလၢယၤ, ကၢ်ဂ့ၤလဲၤလဲၤ, မုၢ်ပှၢ်န့ၣ်ကဲ နဘၣ်ပဒိးပဒံၣ်တၢ်ဖဲန့ၣ်တဂ့ၤ, ပှၤကညီနၤန့ၣ် နတလိၤသူဘၣ်. နမ့ၢ်လိၤသူန့ၣ် နဂီၢ်ပျုၤလီၤ. နမ့ၢ်ဂီၢ်ပျုၤဒုး နကျၢၤသံဒၣ်အီၤ. ဘၣ်လီၤဒံး. ဖိဒိၣ်ခွါဧၢ, တၢ်မၤကဲန့ၣ် တ့လၢခီဖျိဘၣ်ဘျဲၣ်လံလၢညါဟါန့ၣ်, တၢ်လၢပှၤပိာ်မုၣ်အံၤ မ့ၢ်အိၣ်ဒၣ်ဒီးဒူၣ်ဒီးဖိန့ၣ်ဧါ, အသးဆူၣ်ထီၣ်လီၤတၢ်န့ၣ်. တၢ်လၢပှၤပိာ်မုၣ်အံၤဧါ, ဖိဒိၣ်ခွါ, နတဲဖဲလဲၣ်တဲတဲန့ၣ် နဘၣ်တူၢ်စိလီၤ, နကစၢ်က့ၤဆိကမိၣ်ဝံၤလီၤ. တံၤတဲနၤက့ၤခဲကိာ်ဒီး နမါကနၣ်နမိၢ်ဘၣ်, ဘၣ်ဒီးတံၤတဲနၤက့ၤ တတူၢ်ဆါဘၣ်ထံကလဲၤလီၤ. တၢ်ဘျုးလီၤ, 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 တၢ်ဘျုးလီၤ. ခီန့ၣ်, မ့ၢ်ညါဘၣ်ယၤ တၢ်တဲယၤ, တၢ်တဲဆၢယၤ, တၢ်ဒိယၤလၢတရံးဆူၣ်တရံးဆၣ်, ခဲခဲဒ် လီၤသးမၤလၢအဝဲဒိယၤလၢတၢ်ခီၣ်လွံၢ်ဃီဒံး, ခီဒ်ယတံၤတဂၤတဲဒၣ်မ့ၢ်, မ့ၢ်လၢညါဘီၣ်ဒံးခါ ထီၣ်ပှၢ်သီသီဒံး ပှၤကလုၢ်ကမူဒါဖိဆၢန့ၣ်, စးထီၣ်ဖဲအိၣ်ဒံးဒံၣ်တဖိအံၤန့ၣ်, ယတဲတဲဆၢယၤကိးတိၢ် ယတဂ့ၤနီတထံၣ်ထံၣ်လၢၤဘၣ်. တၢ်မၤတၢ်, တၢ်ဃီန့ၣ်, အမူကွၢ်အံၤ ဒ်ညါဒိတမံၤလၢ်လၢအဖိလီၤ. ဖိအိၣ်ဃိသးမ့ၢ်သးဆူၣ် ဖိသၣ်, မ့ၢ်ကဲန့ၣ် မၤကဲကဲယၤ ယတဲနၤမး, အဝဲ, အကဲဝဲ, ပဖိသၢဂၤမ့ၢ်ဧါ, တၢ်ဖိသၣ်န့ၣ်, ယၤသ့ၣ်ယတကျဲၤသံဘၣ်, နသ့ၣ်နပာ်သးလၢနဂ့ၤ, မ့ၢ်ဧါ, တၢ်ဖိသၣ်န့ၣ်, ပဖိအိၣ်သၢဂၤန့ၣ်, ယဘၣ်ဟံးခံဂၤ, အိၣ်တ့ၢ်တဂၤနဂီၢ်နီၤ. သ့ဝဲလဲၣ်, ယကဘၣ်ဟံးခံဂၤ နဘၣ်ဟံးတဂၤလီၤ. မၤယဲန့ၣ်န့ၢ်ဝဲလဲၣ်. ဒီးအပိာ်ခွါခံဂၤဒီးယဂီၢ်ဒီး အပိာ်မုၣ်တဂၤဒီးနဂီၢ်ဒီး အပိာ်မုၣ်ဂၤနကိးယၤ နနုမ့ၢ်အိၣ်. မ့ၢ်န့ၣ်ဘၣ်လၢပကွၢ်ဒ်သိးသိးဒီး, မ့ၢ်ကဲန့ၣ်, အိၣ်ခိး, ဟံးခံ, ဘၣ်ဟံးခံ, ဘၣ်မၤကဲလီၤတၢ်, ဘၣ်မၤဘၣ်ဝဲလဲၣ်. နတၢ်နကွၢ်မး ပပာ်ဖိအိၣ်သၢဂၤန့ၣ်, ပပာ်မ့ၢ်ဟံးခံဂၤ နမိၢ်ဂီၢ်တဂၤ, တဂၤတအဲၣ်ဝဲဒီး, တၢ်ဖိသၣ်န့ၣ်, မိၢ်မ့ၢ်ဟံးခံဂၤလီၤ ပပာ်ဟံးတဘၣ်တဂၤဒီး, ဘၣ်, တၢ်ဖိသၣ်ပာ်စိဝဲယၤ, ဒီးလၢတဂၤဒီး တၢ်ညီကၢ်က့ၤလၢၤဘၣ်ဘၣ်. ဒီးဖိခွါအညီကၢ်က့ၤဒီး ဘၣ်မၤကၢ်လီၤ. မ့ၢ်ကဲန့ၣ်ဘၣ်ဘၣ် ဝဲဒၣ်န့ၣ်နမၤကၢ်လီၤ. မ့ၢ်ဒၣ်ဖိခွါသးပ့ၤနီၣ်သးဒီး ပပာ်ဒိၣ်ထီၣ်နဲၣ်န့ၣ်, လီၢ်ခၢၣ်ပပာ်ခိၣ်နူာ်လူၤနၤတချုးဒီးနီၤ, နတလိၣ်သ့မ့ၢ်ယၤ, တၢ်ကူယဲဒၣ်ဖိခွါတဲန့ၣ်ဘၣ်ဒီး, တဂၤဒီး မ့ၢ်ဒီးပှၤဖိခွါဖိခွါတဲဒၣ်န့ၣ် အဘၣ်တကူဒံးဘၣ်. တၢ်ဘၣ်သ့ၣ်ဘၣ်တူၢ်ဒံးဘၣ်.